Hello ဒီပုၢ်ဝဲၢ်လၢဒိကနၣ်ဝဲဒၣ် channel သ့ၣ်တဖၣ်, ခဲအံၤန့ၣ် ယကတဲဝဲဒၣ်တၢ်ဂ့ၢ်တခါလၢအရ့ဒိၣ်ဝဲဒၣ်ဒိၣ်မး, ဒီးဘၣ်သ့ၣ်သ့ၣ် ပှၤကညီတဝၢပူၤတနီၤန့ၣ် တပာ်သူၣ်ပာ်သးဝဲဘၣ်. ဘၣ်မနုၤဃိလဲၣ်နီၤ, ပပှၤကညီတဝၢအါတက့ၢ် ပကွၢ်တၢ်န့ၣ် ပကွၢ်တၢ်လီၤနံၤလီၤအ့ တၢ်နးစံးနးကိၤသ့ၣ်တဖၣ်လီၤနီၤ. တၢ်လၢအဆီတလဲသးမုၢ်မဆါတနံၤညါအံၤနီၤ, ဘၣ်ဃးလၢ business တၢ်ဆီတလဲအိၣ်ဒ်လဲၣ်, ထံရူၢ်ကီၢ်သဲးတၢ်ဆီတလဲအိၣ်ဒ်လဲၣ်နီၤ, မုၢ်ကျိၤဝဲၤကွာ်တၢ်ဆီတလဲအိၣ်ဒ်လဲၣ်န့ၣ် ပှၤလၢအကွၢ်ဝဲဒၣ် ဒိကနၣ်ဝဲဒၣ် pay attention န့ၣ် အိၣ်စှၤဝဲဒၣ်လီၤ. အဃိန့ၣ် လၢယတီထီၣ်ဝဲဒၣ် video လၢ robot သ့ၣ်မၤတၢ်နီၤ, ပှၤတဲ ပှၤတနီၤတဲဒၣ်လၢ တၢ်ဝဲန့ၣ်မ့ၢ်ဝဲဒၣ် AI လီၤ, ကဲဝဲဒၣ်လၢပှၤ edit လီၤ. ယတဲသုဒီပုၢ်ဝဲၢ်နီၤ, သုအိၣ်တ့ၢ်လၢပှၤလီၢ်ခံဖးယံာ်လံ. ဘၣ်မနုၤဃိလဲၣ်, သုဆိကမိၣ်လၢ robot ဒၣ်ဝဲန့ၣ် မၤတၢ်တသ့ဘၣ်, သုဆိကမိၣ်လၢ robot ဒၣ်ဝဲန့ၣ် တဟံးန့ၢ်ကွံာ်ပတၢ်မၤဘၣ်န့ၣ် သုမ့ၢ်ဆိကမိၣ်ကန့ၣ်န့ၣ်နီၤ သုအိၣ်တ့ၢ်လၢပှၤလီၢ်ခံလံ. ဘၣ်မနုၤဃိလဲၣ်, robot န့ၣ် ပှၤသူဝဲဒၣ်အီၤဖးယံာ်လံနီၤ, ဒီးတၢ်လၢ robot န့ၣ် ကဲမနုၤလဲၣ်, တမ့ၢ်လၢကဘၣ်အိၣ်အက့ၢ်အဂီၤလီၤဂာ်ဒီးပှၤကညီဒီးဟးဒီးအစုခီၣ်မး robot တမ့ၢ်ဘၣ်. တၢ်တမံၤလၢ်လၢ်လၢ ဘၣ်တၢ်တ့အီၤလၢစဲးဖီကဟၣ် ဒီးအမၤတၢ်သ့န့ၣ် robot. အဃိန့ၣ် လၢအဝဲန့ၣ် တၢ်တ့ဝဲဒၣ်ကါ industry မ့ၢ်ဂ့ၤနီၤ, တၢ်ဘှီကါမ့ၢ်ဂ့ၤ, တၢ်ကူၣ်တၢ်ဖံးတၢ်ညၣ်မ့ၢ်ဂ့ၤ, တၢ်တ့ ice cream မ့ၢ်ဂ့ၤ, တၢ်တ့တၢ်အီၣ်တၢ်အီဒၣ်လဲာ် robot မၤတၢ်ဒီဒူၣ်လံနီၤ. သုမ့ၢ်မၤဘူးတၢ်လၢ ice cream အီၤန့ၣ်နီၤ, စဲးလၢအိၣ်ဝဲဒၣ်ဒီး ဒ်သိးအစုပံၢ်ကန့ၣ်ဒီး ပံၢ်ထီၣ်ဝဲဒၣ် ice cream တဘျီန့ၣ် အလိၣ်တကယၤတကယၤကန့ၣ်သ့ၣ်အိၣ်မး, ဘျီဒ်န့ၣ် ယဟ့ၣ်ဝဲဒၣ်တၢ်ဒိမးနီၤ, နာ်က့အနီၢ်ကီၢ်အိၣ်က့ၤ အဝဲန့ၣ်စဲးလၢအကူၣ်ဝဲဒၣ်တၢ်ဖံးတၢ်ညၣ်နီၤ, ဒီးတၢ်တ့ဝဲဒၣ်နီၤ, ကူၣ်ဝဲဒၣ်န့ၣ်နီၤ, အဒ့စၢၤနီၤ, စံးတၢ်န့ၣ်နီၤ, ပှဲၤလဲၣ်မးပှဲၤလဲၣ်မးန့ၣ် ဘၣ်ဘၣ်နီၤ, ဒီးဖျဲၣ်ဖျဲၣ်ချ့ချ့ တၢ်သ့ၣ်တဖၣ်န့ၣ်ကဲ robot နီၤ, တၢ်တမံၤမံၤလၢ်လၢ်လၢအကဲဒၣ်စဲးဖီကဟၣ်လၢအမၤတၢ်ဒီးပှၤကညီတလိၣ်မၤဘၣ်န့ၣ် အကဲဝဲဒၣ် robot. အဃိသတးန့ၣ် ဘၣ်မနုၤဃိလၢပတဲလၢ robot ဒၣ်ဝဲန့ၣ် ကဟံးကွံာ်ဝဲဒၣ်ပတၢ်မၤလဲၣ်နီၤ, ဒီးဘၣ်တၢ် interview ဝဲဒၣ် Elon Musk လၢအမ့ၢ်ဝဲဒၣ် ဟီၣ်ခိၣ်ချၢပှၤကဲဒိၣ်ကတၢၢ်လၢအမံၤဟူသၣ်ဟူဝဲဒၣ်လၢ အတ့ဝဲဒၣ် robot, အတ့ဝဲဒၣ်ကါလၢအကစၢ်နီသး, အတ့ဝဲဒၣ်ကါလၢအတလိၣ်ဘၣ် driver ဘၣ်မ့ၢ်နီၤ, အတ့ဝဲဒၣ် electric car, အတ့ဝဲဒၣ် rocket လၢဘၣ်တၢ်ဒုးယူၤထီၣ်လၢမူပျီပူၤနီၤ. ကဲ Elon Musk ဝဲန့ၣ် ဘၣ်ဃးလၢ technology တဖၣ်န့ၣ်နီၤ big နီၤ, he's so big. ဒီးဘၣ်တၢ် interview အီၤန့ၣ် အတဲဒၣ် လၢခံန့ၣ်မ့ၢ်နီၤ, တၢ်ဖံးတၢ်မၤလၢ robot မၤတသ့ဘၣ်န့ၣ် ကအိၣ်စှၤလီၤဝဲဒၣ်လီၤ. ခီပညီစံးတၢ်န့ၣ် robot မၤတၢ်မ့ၢ်သ့အါထီၣ်ဘျီဒ်န့ၣ် တၢ်ဖံးတၢ်မၤသ့ၣ်တဖၣ်လၢ robot မၤဝဲဒီးပှၤတလိၣ်သူလၢပှၤကညီဘၣ်န့ၣ် ပဝဲသ့ၣ်တဖၣ်အဂီၢ် တၢ်ဖံးတၢ်မၤကစှၤလီၤဝဲဒၣ်လီၤ. ဒီးခဲအံၤစ့ၢ်ကီးန့ၣ် တၢ်ဖံးတၢ်မၤစှၤလီၤလံ သုထံၣ်ပှဲၤမဲာ်လီၤ သုမ့ၢ်ပာ်သူၣ်ပာ်သး က့ၤသုလဲၤလၢ Walmart န့ၣ် လၢအပူၤကွံာ်န့ၣ် ပပှ့ၤတၢ်မ့ၢ်ပ check out န့ၣ် ပှၤဆၢထၢၣ် check out န့ၢ်ပှၤတဂၤတဂၤမ့ၢ်ဧါ. ခဲအံၤန့ၣ် ပှၤပာ်လီၤစဲးတဖျၢၣ်တဖျၢၣ် ပလဲၤ check out, that is robot too နီၤ. အဝဲန့ၣ် robot, robot န့ၣ် တမ့ၢ်ဘၣ် ဘၣ်အိၣ်ဒီးခိၣ်သၣ်ဃံအစုခီၣ်မး ပှၤကိးလၢ robot ဘၣ်နီၤ. တၢ်လၢအမၤတၢ်လၢစဲးန့ၣ် အဃိသတးန့ၣ် ကဲအဒိလၢညါန့ၣ်နီၤ Walmart တဝဲန့ၣ်နီၤ ကလိၣ်ဘၣ်ဝဲဒၣ်ပှၤမၤတၢ်ဖိနီၤ အဂၤ 100 ဘၣ်ဆၣ်ဒီးခဲအံၤန့ၣ် ဘၣ်သ့ၣ်သ့ၣ်လိၣ်ဘၣ်ဝဲဒၣ်အဂၤ 50 လီၤ. ဘၣ်မနုၤဃိလဲၣ် check out တပၤန့ၣ် အတလိၣ်ဘၣ်လၢပှၤကညီ ပာ်လီၤဝဲဒၣ်စဲးပှၤခိးတၢ်တဂၤဝံၤလီၤဒီးမ့ၢ်ဧါ. Okay တၢ်မၤတစှၤလီၤလံဧါ စှၤလီၤလံနီၤ. ကဲ သုဒိကနၣ်ဝဲဒၣ် YouTube န့ၣ် သုပာ်သူၣ်ပာ်သးက့ဧါ. သုမ့ၢ်ဒိကနၣ်လၢကလၤဝါ channel န့ၣ် ပှၤတဲန့ၣ် တမ့ၢ်ပှၤကညီဘၣ်နီၤ စံးတၢ်န့ၣ် AI တၢ်ကလုၢ်တဝဲန့ၣ် ဝဲ transform လၢ AI တဝဲအိၣ်ဝဲဒၣ်လံ. ကဲ ဖဲန့ၣ်န့ၣ် ပှၤကညီတၢ်မၤတစှၤလီၤယၤ စှၤလီၤဝဲဒၣ်လံမ့ၢ်ဧါ. ကဲ အိၣ်ဃာ်ဒီး ခါဆူညါတဝဲန့ၣ် robot သ့ၣ်တဖၣ်မၤတၢ်သ့အါထီၣ်ဒံးအဖီခိၣ်န့ၣ် တၢ်ဖံးတၢ်မၤမ့ၢ်စှၤလီၤဒီး ပှၤတၢ်ဖံးတၢ်မၤတအိၣ်ဘၣ်န့ၣ် ကအိၣ်ဝဲဒၣ်ဂီၤမုၢ်ဂီၤပၤ robot လၢအမၤတၢ်တ့တၢ်ဘှီ construction သ့အိၣ်, robot လၢဘၣ်တၢ်သူအီၤလၢပှၤတ့ကါန့ၣ်အိၣ်, robot လၢဘၣ်တၢ်သူဝဲဒၣ်အီၤလၢဟံၣ်ပူၤဃီပူၤန့ၣ်အိၣ်, ကဲ vacuum ကဲလၢညါန့ၣ် ပထူဝဲဒၣ်တၢ်ကမူၣ်န့ၣ်ဧါ လၢဟံၣ်မ့ၢ်ဧါနီၤ, ပမၤဒီး vacuum ဖျၢၣ်န့ၣ် တဘျီညါအံၤပှၤတ့ဒၣ် robot vacuum လံမ့ၢ်ဧါ, ကဲဝဲဒၣ်စဲးတဖျၢၣ် နပာ်လီၤကန့ၣ် အကစၢ်ကၠူဝဲဒၣ်တၢ်ကမူၣ်လီၤ, တလိၣ်လၢနဟးပိာ်အခံဒီးနထူလၢနစုဘၣ်မ့ၢ်ဧါ, that is robot too နီၤ. ကဲ အဃိသတးန့ၣ် တၢ်စံးဝဲဒၣ်နီၤ ခါဆူညါန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် တအိၣ်ဝဲဒၣ်လၢပဂီၢ်လၢၤဘၣ်နီၤ, ဒီးပှၤဟီၣ်ခိၣ်ဖိတဝဲန့ၣ် ကကွၢ်ဆၢၣ်မဲာ်ဝဲဒၣ် တၢ်ဖံးတၢ်မၤလီၤစှၤဝဲဒၣ်လၢအဝဲသ့ၣ်အဂီၢ်နီၤ. အဃိသတးန့ၣ် ယၤဒီးယသကိးနီၤ ပလဲၤ conference ဒီးပတဲဝဲဒၣ်နီၤ, ခါဆူညါဒ်နီၤ robot သ့ၣ်တဖၣ်မ့ၢ်ဟံးကွံာ်ပတၢ်မၤခဲလၢာ်ဒီး ပဒိၣ်ပပှၢ်ကဘၣ်ဟ့ၣ်ဝဲဒၣ်ပှၤတၢ်ဟဲနုာ်လီၤနီၤ, universal income နီၤ. တၢ်စံးတၢ်န့ၣ်နီၤ နတၢ်မၤမ့ၢ်တအိၣ်ဒၣ်လဲာ်န့ၣ် တလါန့ၣ် ဆဲး 50000 50000 တဘ့ၣ်ကဘၣ်ဟဲနုာ်ဝဲဒၣ်. မးန့ၣ် နအိၣ်မူကသ့မ့ၢ်ဧါ. ဘၣ်မနုၤဃိ တၢ်မၤတအိၣ် robot ဟံးကွံာ်တၢ်မၤလၢာ်လံဒီး ယဆိကမိၣ်လၢပှၤမၤတၢ်လၢအဝဲန့ၣ် reception န့ၣ်သ့ၣ်န့ၣ် robot န့ၣ် ပှၤသူသ့လီၤမ့ၢ်ဧါ. Reception န့ၣ် တၢ်မၤလၢ robot မၤသ့ထီၣ်ဝဲဒၣ်န့ၣ် အိၣ်ဒီဒူၣ်. ကဲခဲခဲအံၤဒၣ်လဲာ် ကါလၢအဝဲန့ၣ် တလိၣ် driver ဘၣ်. ကါသ့ၣ်တဖၣ်လၢအိၣ်ဒီဒူၣ် ယလဲၤလၢ Arizona သ့ၣ်နီၤ, လၢ Florida သ့ၣ် California သ့ၣ် အိၣ်ဒီဒူၣ်ကါလၢပှၤထုးထီၣ်ဝဲဒၣ်လၢ driver တလိၣ်ဘၣ် automated အဝဲန့ၣ် robot ကါလီၤ. ဒီးတၢ်စံးဝဲဒၣ်နီၤ နအိၣ်လၢကဘီယူၤပျီနီၤ နကိးဝဲဒၣ်ကါတခါန့ၣ်သ့ နဟဲပိာ်ကၠိနၤ ကဆှၢနၤလၢဟံၣ် ဒ်သိးလၢနငါဝဲဒၣ် Uber လီၤ. အဃိသတးန့ၣ် ကါတခါန့ၣ်တလိၣ်လၢ driver ဘၣ်. ဒီးအပှ့ၤဆံးဒိၣ်န့ၢ်ဒံး Uber ဒံး. အဃိန့ၣ် ခါဆူညါန့ၣ် ပှၤကဒိး Uber ဒံးဧါ. ပှၤကဒိးဝဲဒၣ် automated ကါလၢအပှ့ၤကလုၢ်ဆံးလီၤမ့ၢ်ဧါ. မ့ၢ်ကန့ၣ်အီၤဒ်န့ၣ် ပှၤလၢအနီၣ် Uber သ့ၣ်တဖၣ် တၢ်မၤကအိၣ်ဒံးဧါ. တအိၣ်လၢၤဘၣ် မ့ၢ်ဧါ. အဃိသတးန့ၣ် ပာ်သူၣ်ပာ်သးနီၤ. ဒီးလၢယမၤလၢ company သ့ၣ်တဖၣ်လံၤလံၤန့ၣ် ယသ့ၣ်ညါဝဲဒၣ် company သ့ၣ်တဖၣ်န့ၣ်နီၤ ကိးနံၤဒဲးန့ၣ် အဝဲသ့ၣ်ဃုဝဲဒၣ်နီၤ ကျဲလၢကမၤစှၤလီၤဝဲဒၣ်အစ့ဟးထီၣ် ဒီး automate ဝဲဒၣ်တၢ်ဖံးတၢ်မၤနီၤ. စံးတၢ်န့ၣ်နီၤ စဲးတဖျၢၣ်လၢအဝဲန့ၣ် ပှၤကဆါန့ၢ်ဝဲဒၣ်အီၤနီၤ စဲးတဖျၢၣ်န့ၣ်နီၤ အကူးဝဲဒၣ်တၢ်ညၣ်တဝဲန့ၣ်နီၤ မ့ၢ်န့ၢ်ဝဲဒၣ်နီၤ မ့ၢ်လီၤလိၣ်ဝဲဒၣ်ပှၤဂၤ 10 နီၤ. ဖဲန့ၣ်န့ၣ် ပှၤဂၤ 10 န့ၣ် company တလိၣ်ဘၣ်ဟ့ၣ်လီၤတၢ်မၤ, အိၣ်လီၤ company ပှ့ၤဝဲဒၣ်စဲးတဖျၢၣ်န့ၣ်လီၤ. စဲးတဖျၢၣ်ဝဲန့ၣ် မ့မ့ၢ်ဒၣ်တကကွဲၢ်နာ်က့သ့ၣ်န့ၣ် တနံၣ်ခံနံၣ်လီၤ အတၢ်ပှ့ၤတုၤလီၤ. အဃိသတးန့ၣ် company သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်အိၣ်စ့ၢ်ကီးဝဲဒၣ်ဒီး ဝဲန့ၣ် ပှၤလၢအတ့ဝဲဒၣ်စဲးဖီကါသ့ၣ်တဖၣ်ဒီး အဝဲသ့ၣ် ပှၤတ့စဲးဖီကါသ့ၣ်တဖၣ်န့ၣ် ကဆါန့ၢ်ဝဲဒၣ် ကတဲဝဲဒၣ် နမ့ၢ်ပှ့ၤဝဲဒၣ်စဲးတဖျၢၣ်အံၤန့ၣ် ကကူးဝဲဒၣ်န့ၢ်နၤနီၤ ထီၣ်ခိၣ်သၣ်ဃံသ့ၣ်တဖၣ်အံၤနီၤ နတလိၣ်ဝဲဒၣ်ပှၤကညီလၢကဘၣ်ကူးန့ၢ်နၤဘၣ်နီၤ. ဖဲန့ၣ်န့ၣ်နီၤ နက save ဝဲဒၣ်ဆံးအါလဲၣ် စံးတၢ်န့ၣ်နီၤ တနံၣ်န့ၣ် နကမ့ၢ်ဘၣ်ဟ့ၣ်ဝဲဒၣ်ပှၤမၤတၢ်ဖိတဂၤ 50000 န့ၣ် ကဲ နတလိၣ်ဟ့ၣ်လၢ 50000 ဘၣ်. နပှ့ၤဝဲဒၣ်စဲးတဖျၢၣ်ဝဲအံၤန့ၣ် တကကွဲၢ်န့ၣ် ဝံၤလံ. ကဲ အဒိ company တဖျၢၣ်န့ၣ် ပှၤကူးထီၣ်ခိၣ်သၣ်ဃံအဂီၢ် မ့ၢ်ဘၣ်ငါဝဲဒၣ် ပှၤအဂၤ 10 နီၤ တနံၣ်မ့ၢ်ဘၣ်ဟ့ၣ်ဝဲဒၣ် 50000 န့ၣ် ကက့ၤဒွးကွၢ်ဝဲဒၣ် စဲးတဖျၢၣ်ဝဲန့ၣ် သူဝဲဒၣ်ကန့ၢ်လၢအနံၣ်ခံ 20, 30 အစှၤကတၢၢ်န့ၣ်နီၤ ဂ့ၤဂ့ၤဘၣ်ဘၣ်လီၤ. သူဝဲတစိၤသးသ့ၣ်သ့လီၤ မ့ၢ်ဘီဘၣ်န့ၣ် မ့ၢ်ကန့ၣ်န့ၣ် company ကဃုထၢ ပှၤကညီဧါ ကဃုထၢစဲးဧါ, ဃုထၢဝဲဒၣ်စဲး, ဒီးမၤဝဲဒၣ်လံနီၤ မၤဝဲဒၣ်လံ. ကိးနံၤဒဲးန့ၣ် company သ့ၣ်တဖၣ်ခဲလၢာ်လီၤ. အဝဲသ့ၣ်ဃုဝဲဒၣ်ကျဲလၢကမၤစှၤလီၤဝဲဒၣ်စ့ဟးထီၣ်. အဃိန့ၣ် ကဲ robot တဒု တဒုနီၤ ယပာ်ထီၣ်ဝဲဒၣ်မဟါက robot တဒုန့ၣ် 30000, တၢ်တဒုဝဲန့ၣ်န့ၣ် မၤတၢ်လၢ Amazon warehouse သ့ လဲၤကၠီတၢ်ဖိတၢ်လံၤသ့ၣ်သ့ခဲလၢာ်လီၤ. မ့ၢ်ကန့ၣ်န့ၣ် Amazon ကလိၣ်ကိးနၤဒံးဧါ, တလိၣ်ကိးလၢၤဘၣ်. Amazon တလိၣ်ဟ့ၣ်နၤစ့တနံၣ် 50000 ဝဲန့ၣ် Amazon ပှ့ၤဝဲဒၣ် robot တဒုန့ၣ် သူဝဲဒၣ်န့ၣ် ဒီနံၤဒီနၤ robot တလိၣ်မံ robot တလိၣ် vacation, robot တလီၤဘှံး robot တဆါ robot တအိၣ်ဖျဲးဖိ မ့ၢ်ဧါ. You see, နထံၣ်ဧါနီၤ. အဃိသတးန့ၣ် robot သ့ၣ်တဖၣ်ဘၣ်တၢ်သူဝဲဒၣ်အီၤဒီဒူၣ်လံနီၤ. ကဲ robot သ့ၣ်တဖၣ်န့ၣ် မ့ၢ်ဟံးန့ၢ်ကွံာ်ဝဲဒၣ်ပတၢ်မၤ, ပဒိၣ်မ့ၢ်ဟ့ၣ်ပှၤစ့ဒၣ်ကယဲၢ်လဲၣ်န့ၣ်နီၤ, တၢ်ဘၣ်ဒိဘၣ်ထံးကအိၣ်ဝဲဒၣ် ဘၣ်မနုၤလဲၣ်. တၢ်လၢပကဲဒၣ်ပှၤဟီၣ်ခိၣ်ဖိန့ၣ်နီၤ, ပအဲၣ်ဒိးဝဲဒၣ်လၢပလုၢ်ပပှ့ၤအိၣ်ဝဲဒၣ်လၢတၢ်တမံၤမံၤမ့ၢ်ဧါ. ကဲအဒိနလဲၤမၤတၢ်န့ၣ် နန့ၢ်စ့တကးဒံးဘၣ်န့ၣ် နအိၣ်ဒီးတၢ်သူၣ်မံသးမုာ်, နရ့လိာ်ဘၣ်သးဒီးနသကိး, ဒီးနတူၢ်ဘၣ်လၢနမ့ၢ်ဒၣ်ပှၤတဂၤလၢမၤဘျုးတၢ်, နမၤတၢ်လၢတၢ်ဆူးစဲးဂ့ၤ, နမၤတၢ်လၢပှၤကူၣ်တၢ်ဖံးန့ၣ်ညါဂ့ၤသ့ၣ်န့ၣ် နတူၢ်ဘၣ်ဝဲဒၣ်လၢ နမ့ၢ်ဒၣ်ပှၤတဂၤလၢမၤဘျုးဘၣ်ပှၤသဝီ. ဘၣ်ဆၣ်ဒီးနတၢ်မၤမ့ၢ်တအိၣ်နီတမံၤလၢၤဘၣ်, နမ့ၢ်ဆ့ၣ်နီၤအိၣ်လီၤဟံၣ်ဒီးယုၢ်ဘၣ်သ့ၣ်သ့ၣ် YouTube မးန့ၣ် နကမၤအဂီၢ်တအိၣ်လၢၤဘၣ်, ခီဖျိလၢပှၤသူဝဲဒၣ် robot ကတဲာ်တၢ်သ့ၣ်တဖၣ်လၢလဲၤအီၤန့ၣ်န့ၣ် နလုၢ်နပှ့ၤတဝဲန့ၣ်နီၤ တအိၣ်လၢၤဘၣ်, useless မ့ၢ်ဧါ. သုတူၢ်ဘၣ်တဘျီဘျီ သုဃုတၢ်မၤနီၤ တီလီၤတၢ်မၤလဲၤလူၤ ပှၤတဟံးဘၣ်န့ၣ် သးတဘၣ်ဒိယၤ ဆိကမိၣ်မ့ၢ်တကျၢၤသံဘၣ် ပှၤတဟံးယၤနီၤဧါ. သုတူၢ်ဘၣ်ဖိကန့ၣ်အိၣ်, အဃိသတးန့ၣ် robot တဝဲန့ၣ် ကမၤဘၣ်ဒိဝဲဒၣ်ပှၤန့ၣ်နီၤ psychologically နီၤ ကမၤဘၣ်ဒိဝဲပှၤစ့ၢ်ကီးလီၤနီၤ. ဘၣ်မနုၤဃိလဲၣ်နီၤ, ပတၢ်အိၣ်မူတဝဲန့ၣ် လီၤဂာ်လၢအဘျုးအဖှိၣ်တအိၣ်လၢၤဘၣ်နီၤ, တလိၣ်မၤဆ့ၣ်နီၤအီၣ်အ့ၣ်ဆါကန့ၣ် အခီပညီအိၣ်ဧါ တအိၣ်လၢၤဘၣ်နီၤ. အဃိသတးန့ၣ် ဒီပုၢ်ဝဲၢ် robot သ့ၣ်တဖၣ်န့ၣ် က take over ဝဲဒၣ် ယတဲဝဲဒၣ်သ့နီၤ, ဒီးတမ့ၢ်ဝဲဒၣ်ယတဲပျံၤဒီးတဲကလီကလးဘၣ်, ကွၢ်သုခိၣ်သုဃၢၤဝးဝး robot လဲၤလဲၤလီၤ သုပာ်သူၣ်ပာ်သးက့ဧါ, ကါလၢတလိၤ driver ဘၣ်, တၢ်ဖံးတၢ်မၤလီၤပှၤသူစဲလၢတလိၣ်ပှၤကညီဘၣ်နီၤ. ခဲအံၤန့ၣ် ပှၤတ့ထီၣ်ဒၣ် အဝဲန့ၣ် ကါ truck လၢတလိၤ driver ဘၣ်န့ၣ် ပှၤကျဲးစၢးတ့ထီၣ်ဒၣ်ဖးယံာ်လံ, မ့ၢ်ကဲထီၣ်လိာ်ထီၣ်န့ၣ် ပှၤနီၣ်ကါထၢသ့ၣ်တဖၣ်တၢ်မၤကအိၣ်ဒံးဧါ, တအိၣ်လၢၤဘၣ်မ့ၢ်ဧါ. အဃိသတးန့ၣ်နီၤ, တၢ်ဖံးတၢ်မၤတဘျုးကလုာ်ဒၣ်ဝဲန့ၣ် robot ဒၣ်ဝဲက take over ဝဲဒၣ်. အဃိသတးန့ၣ်နီၤ ပမ့ၢ်အိၣ်လၢအမဲရကၤအီၤဒ်န့ၣ် ကမ့ၢ်ဝဲဒၣ်လၢပဒိၣ်ပပှၢ်ဒၣ်ဝဲန့ၣ် ကဘၣ်မၤဝဲဒၣ်တၢ်ဆၢတဲာ်တမံၤမံၤနီၤ, ကဘၣ်ဟ့ၣ်ဝဲဒၣ် universal income စံးတၢ်န့ၣ်နီၤ, ပှၤကိးဂၤဒဲးတလါန့ၣ်န့ၣ်ဘၣ်ဆဲးတဂၤယဲၢ်မၢဧါ, အဒိမ့ၢ်နီၤ ကဘၣ်အိၣ်ဝဲဒၣ်. ဘၣ်မနုၤဃိလဲၣ်နီၤ တၢ်မၤတအိၣ်, တၢ်ဟဲနုာ်တအိၣ် နကလဲၤအီၣ်မနုၤလဲၣ်. ဒီးအမဲရကၤန့ၣ် population အိၣ်ဝဲဒၣ် အကကွဲၢ်သၢကယၤဘျဲၣ်ယၤ, 300 million ညါ ဆိကမိၣ်စးကွၢ်နီၤ. အဃိန့ၣ်ယၤဒ်ယကတဲာ်ကတီၤပာ်လၢယကဒ်နီၤ ဝံၤ ယကက့ၤအိၣ်လၢသဝီနီၤ ယကဘုၣ်အီၤထီဆီထီညါ မၤအီၣ်ဒီးကစၢ်တၢ်ဖံးတၢ်မၤသူၣ်အီၣ်ဖျးအီၣ်ကန့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဆီတလဲ လၢဟဲထီၣ်လံ ဟဲထီၣ်ဝဲဒၣ်လံ, ဒီးခဲအံၤန့ၣ် ချ့ထီၣ်ချ့ထီၣ်ဝဲဒၣ်, ဒီးယကပျးဝဲဒၣ်သု videos သ့ၣ်တဖၣ်အံၤနီၤ, ဒီးယကတဲပျးဆိဝဲဒၣ်သုနီၤ, ပှၤလၢအကွၢ်ခီလီ Facebook လၢတၢ်မ့ၢ်ဧါတမ့ၢ်ဧါ တသ့ၣ်ညါဘၣ်သ့ၣ်တဖၣ်, videos သ့ၣ်တဖၣ်အံၤ ယကပျးနၤန့ၣ် တမ့ၢ်ဝဲဒၣ်ပှၤ edit ဘၣ်, okay, okay. ကဲ အဝဲတခါအံၤန့ၣ် လၢတရူးကီၢ်နီၤ, robot တဒုန့ၣ်နီၤ အီၣ်လီၤဝဲဒၣ်ဃိးသၣ်, တလိၣ်ဘၣ်ယိၣ်ဝဲဒၣ်လၢအကကျီဘၣ်စုဘၣ်နီၤ, မၤဝဲဒၣ်ဖျဲၣ်မးနထံၣ်ဧါ. အဃိသတးန့ၣ် ကဲလၢခံန့ၣ်နီၤ လၢသဝီသ့ၣ်တဖၣ်လၢ ပှၤလၢအမၤတၢ်လၢပှၤအီၣ်လီၤဝဲဒၣ်ဃိးသၣ်ဘ့ၣ်သ့ၣ်တဖၣ် တၢ်မၤကအိၣ်ဒံးဧါ, တအိၣ်လၢၤဘၣ်. တၢ်ပိာ်မုၣ်တဂၤအံၤန့ၣ် အကိးဝဲဒၣ် automated car နီၤ, ကါလၢတအိၣ်လိၣ်ဒီး driver ဘၣ်နီၤ. ကဲ အတဲဝဲဒၣ်တၢ်ပှ့ၤဘၣ်ဒိဒ် Uber ဒ်နီၤ. ကဲ ဟဲလံကါတခါန့ၣ် ယလဲၤလၢ Arizona န့ၣ် ထံၣ်ဒီဒူၣ်ကါတခါအံၤန့ၣ် ခီၣ်ထံးဆိကမိၣ်ဒီးမတၤဒ်လဲၣ် ကါတခါအံၤလၢအခိၣ်ပိာ်မူး တၢ်မနုၤအိၣ်လၢခိၣ်လိၤလဲၣ်နီၤ. နာ်က့အကဲဝဲဒၣ်ကါလၢတလိၣ်ဝဲဒၣ် driver ဘၣ်နီၤ. အ့စ့လီၤ အလဲၤဒၣ် ပှၤသူဝဲဒၣ်ဒီဒူၣ်လံ. ကဲ taxi, Uber, Lyft driver သ့ၣ်တဖၣ် တၢ်မၤတအိၣ်လၢၤဘၣ်နထံၣ်ဧါ. အပှ့ၤဘၣ်ဒိဒံးဝဲဒၣ် နဒိဝဲဒၣ် Lyft ဒံး. ခါဆူညါန့ၣ် မ့ၢ်လဲၤလၢဝ့ၢ်ပူၤန့ၣ် မ့ၢ်အိၣ်ဒီးတၢ်ခါန့ၣ် ယကငါ ယဆိကမိၣ်ဘၣ်သ့ၣ်ဖဲအံၤအိၣ်တဲတဘၣ်ဒံးဘၣ် ယကဆဲးကွၢ်စးဝဲနီၤ. See, ယတဲနၤလံ, ယတဲနၤလံ, right, right နီၤ, တယံာ်ဘၣ်တၢ်မၤတအိၣ်လၢၤဘၣ်. လၢတခါန့ၣ် လၢတရူးကီၢ်နီၤ အတ့ထီၣ်ဝဲဒၣ် robot သ့ၣ်တဖၣ်လၢအလီၤဂာ်ဒီးပှၤကညီနီၤ, နထံၣ်ဧါနီၤ, အံၤ လီၤဂာ်လၢပိာ်မုၣ်သ့ၣ်တဖၣ်နီၤ အစုအခီၣ်သ့ၣ်နီၤ, ဟူသ့ၣ်ဂဲၤသ့ၣ်အ့စ့လီၤ. အဃိသတးန့ၣ် လၢခံန့ၣ် robot မ့ၢ်ဟးလီၤလၢကျဲမုၢ်ခိၣ်လဲၣ်မး ဘၣ်သ့ၣ်သ့ၣ်ပတယာ်ဝဲဒၣ်လၢ အကဲ robot အကဲပှၤကညီ ပတယာ်တဘၣ်ဘၣ် ကအိၣ်ဝဲဒၣ်. ကဲလၢတခါကဒီးနီၤ ပှၤမ့ၢ်အဲၣ်ဒိးတ့ဝဲဒၣ်ပှၤတူၢ်န့ၣ် ပှၤတ့ဝဲဒၣ်သ့လီၤနီၤ. လၢန့ၣ် နကွၢ်စးတ့ထီၣ်အမဲာ်သးလီၤဂာ်လၢ Donald Trump တနီၤ, လီၤဂာ်လၢ Elon Musk တနီၤနီၤ, ဒီးအစုအခီၣ်ဟူးဂဲၤသ့ၣ်တဖၣ်သ့ၣ်နီၤ. အဃိန့ၣ် အလီၤပျံၤဝဲဒၣ်တမံၤအဒိ ပှၤ တၢ်လၢအဝဲန့ၣ် အလီၤဂာ်ဒီး robot သ့ၣ်တဖၣ် ပှၤအစဲးအိၣ်ဝဲဒၣ်လၢအချၢခိၣ်နခံဂၤ အဝဲန့ၣ် အဘ့ၣ်ကုာ်နီၤ. အဲလီၤဂာ်ဒၣ်လၢ Joe Biden ကဒီးနီၤ တဂၤအံၤန့ၣ် ကဲ robot တဒုန့ၣ်နီၤ မၤဝဲဒၣ်ဟံၣ်တၢ်မၤနီၤ ကွၢ်စးဝဲနီၤ, ကဲချံဝဲဒၣ်ဆ့ကၤနီၤ. ပှၤတ့ထီၣ်ဝဲဒၣ် ပတီၢ်ထီထီၣ်ထီထီၣ်မး အဲၣ်ဒိးပျးဝဲဒၣ်မးနီၤ. န့ၣ် ပံထီၣ်ဝဲဒၣ်တၢ်နီၤ, စုနၢခီၣ်နၢဖိနီၤ. ဒီးပှၤတ့ထီၣ်ဒံး robot လၢအဝဲန့ၣ် အထိတၢ်သ့ robot လၢအခးကျိဧါ robot လၢအကျိးနး ဆိကမိၣ်စးဝဲ robot တခါအံၤ မ့ၢ်အိၣ်ဘၣ်ဖုအနီၢ်ကီၢ်နီၤ, ဒီးပှၤမ့ၢ်လဲၤဆီၣ်ကမၣ်ခလိာ်တဂၤတမံၤမံၤဧါန့ၣ် robot တခါအံၤမ့ၢ်အထီၣ်မၤသံပှၤညီနမၤဒ်လဲၣ်နီၤ. အဃိန့ၣ်လီၤပျံၤညါက့ၤ နကွၢ်စးပံထီၣ်ဝဲဒၣ်ဆီဒံၣ် အဃိန့ၣ် ဒီပုၢ်ဝဲၢ် what do you think သုဆိကမိၣ်ဒ်လဲၣ်နီၤ, တၢ်လၢယဟ့ၣ်ခီဟ့ၣ်နီၤသ့ၣ်တဖၣ်အံၤ ဆိကမိၣ်ဝဲဒၣ်ထံထံ မုၢ်မဆါတနံၤညါအံၤန့ၣ်နီၤ ပအိၣ်မူဝဲဒၣ်လၢ တၢ်ဆီတလဲ တၢ်လဲၤထီၣ်လဲၤထီသ့ၣ်တဖၣ်မၤသးချ့ဒိၣ်မးနီၤ, ဒီးတၢ်သ့ၣ်တဖၣ်အံၤန့ၣ်နီၤ ပၣ်ဃုာ်ဝဲဒၣ်လၢမုၢ်နံၤခံကတၢၢ်တၢ်မၤသးသ့ၣ်တဖၣ် ဒီးယကတဲအါထီၣ်ဝဲဒၣ်ဘၣ်ဃးလၢတၢ်ဘၣ်ထွဲလၢလံာ်စီဆှံလၢခံ, ဘၣ်ဆၣ်ဒီးတၢ်ဝဲအံၤန့ၣ်နီၤ ဒ်တဲဝဲဒၣ်အသိး ယတဲသုလၢ robot ဒၣ်ဝဲန့ၣ် ဟံးန့ၢ်ကွံာ်ဝဲဒၣ်ပတၢ်မၤသ့န့ၣ်နီၤ, ပှၤလၢအတနာ်ဘၣ်န့ၣ် အိၣ်ပှဲၤဂၤလဲၣ်, ဒီးပှၤလၢအနာ်န့ၣ် အိၣ်ပှဲၤဂၤလဲၣ်, ဒီးသုထံၣ်ဝဲဒၣ်နီၤ robot နီၤ တၢ်လၢအကဲစဲးဖီကဟၣ်လၢအမၤပှၤကညီတၢ်မၤလၢတလိၣ်ပှၤကညီမၤလၢၤဘၣ်န့ၣ် သုကစၢ်ထံၣ်ဘၣ်ဝဲဒၣ်န့ၣ် အိၣ်ပှဲၤခါလဲၣ်. လၢခံန့ၣ် ပာ်သူၣ်ပာ်သး နမ့ၢ်လဲၤလၢတၢ်ဖံးတၢ်မၤလီၢ်န့ၣ် ကွၢ် တၢ်မၤလၢနမၤဝဲန့ၣ်န့ၣ်နီၤ တလိၣ်ဝဲဒၣ်ပှၤကညီမၤဘၣ် ဆီၣ်လီၤဝဲဒၣ်စဲးတထံၣ်ဃီအကစၢ်မၤလီၤန့ၣ် အိၣ်ပှဲၤခါလံလဲၣ်. That is robot. တၢ်ဝဲန့ၣ်ကဲဝဲဒၣ် robot နီၤ. အဝဲန့ၣ်မ့ၢ်ဒၣ်တဟါညါအံၤန့ၣ် တၢ်ဟ့ၣ်ခီဟ့ၣ်နီၤဝဲဒၣ်အဃိန့ၣ် သုထံၣ်ဝဲဒၣ်ဒ်လဲၣ် ကွဲးလီၤဝဲဒၣ်လၢ comment ဒီးသုအဲၣ်ဒိးသ့ၣ်ညါဘၣ်အါထီၣ်ဒ်မနုၤလဲၣ်န့ၣ် ကွဲးလီၤစ့ၢ်ကီးဝဲဒၣ်လၢ comment. သုကနၣ်ဝဲဒၣ်န့ၣ် မ့ၢ်ဆိကမိၣ်လၢအကဲဘျုးန့ၣ် ဟ့ၣ်ယၤ thumbs up, ကွဲးလီၤ comment နီၤ, share စ့ၢ်ကီးဝဲဒၣ် ဒ်သိးပှၤဂၤကသ့ၣ်ညါဘၣ်နီၤ, subscribe စ့ၢ်ကီးဝဲဒၣ်လၢ channel နီၤ, တၢ်ဘျုး.